ယၤယၤကပီၤလံဧါ. Okay. ကဲ ဟါလၢအဂ့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲး, ပကအီဝဲဒၣ်လၢဖးထံဖိတစဲးနီၤ. လၢဖးထံတခါအံၤ တမ့ၢ်ဝဲဒၣ်လၢဖးလၢလၢဖးလၢဖးကီၢ်ပယီၤကဲန့ၣ်ဘၣ်နီၤ. ဒီးခဲအံၤန့ၣ် အကဲဒၣ်ဒ်သိးခါမမါဒီးအဝဲန့ၣ် သုဂံၢ်ဘၣ်စဲလၢနအီဘၣ်န့ၣ်န့ၣ် နမံမုာ်ဘၣ်ထံဧါ. အဃိန့ၣ် သုဝဲသ့ၣ်သုမ့ၢ်အဲၣ်ဒိးအီလၢဖးထံလၢ အဂ့ၤတၢ်အိၣ်ဆူၣ်အိၣ်ချ့အဂီၢ်ဒ်သိးယၤန့ၣ် တဲပၠး okay. လၢဖးထံလၢအဂ့ၤလၢနကဖုအဂီၢ်, အဂ့ၤလၢနသူၣ်ဆၢဆံၣ်ဆၢအဂီၢ်, အဂ့ၤလၢသွံၣ်သိၣ်အဂီၢ်နီၤ. ယသ့ၣ်ညါလၢဖးထံဒီဒူၣ်ဘၣ်မနုၤဃိ, ယတၢ်အိၣ်မူတစိၤန့ၣ် ယစးထီၣ်အီလၢဖးထံန့ၣ် ယဆိကမိၣ်ယအိၣ်ဝဲဒၣ်လၢ ဘၣ်ယစးထီၣ်လၢယဟဲတုၤအမဲရကၤမ့ၢ် ယစးထီၣ်အီလၢဖးထံန့ၣ် ကမ့ၢ်လၢယအိၣ် ဘူးထီၣ်လၢ 30 သ့ၣ်ဖဲန့ၣ်ဧါနီၤ. စးထီၣ်အီလၢဖးထံ ဒီးယသ့ၣ်ညါလၢဖးထံအကလုာ်ကလုာ်လီၤ. Okay. ကဲ ဟါလၢအဂ့ၤကိးဂၤဒဲးနီၤ ဒီပုၢ်ဝဲၢ်သ့ၣ်နီၤ. တဟါညါအံၤန့ၣ် ယကတဲဘၣ်ဃးဝဲဒၣ်ဒ်သိးတၢ်ဘူးတၢ်လဲလၢနမ့ၢ်တီထီၣ်ဝဲဒၣ် အဝဲန့ၣ် citizen မ့ၢ်ဂ့ၤ, green card မ့ၢ်ဂ့ၤ, ဒီးအဝဲန့ၣ် travel document မ့ၢ်ဂ့ၤနီၤ. ဘၣ်မနုၤဃိလဲၣ် application နီၤ form ဆၢန့ၣ် တၢ်ဘူးတၢ်လဲအိၣ်ခဲလၢာ်လီၤ. ဘၣ်ဆၣ်ဒီးယထံၣ်ဘၣ်ဝဲဒၣ်လၢတၢ်လီၤဆီတမံၤန့ၣ်နီၤ, အါစုအါဘျီန့ၣ် ပှၤလၢအတီထီၣ်ဝဲဒၣ်တၢ်သ့ၣ်တဖၣ်နီၤ, အဒိနမ့ၢ်လဲၤတီထီၣ်ဝဲဒၣ်လၢ တၢ်ကရၢကရိလၢအမၤစၢၤတၢ်လၢ free အီၤဒ်န့ၣ်, ဘၣ်သ့ၣ်သ့ၣ် နတဘၣ်ဟ့ၣ်နီတဆိတဘှဲဘၣ်, တနီၤနီၤနဘၣ်ဟ့ၣ်ဒၣ်တဂၤန့ၣ် 50, 70 သ့ၣ်ဧါ, အဆူၣ်ကတၢၢ်လၢအဝဲန့ၣ် လံာ်ပှ့ၤလဲၢ်ပှ့ၤကန့ၣ်သ့ၣ်လီၤမ့ၢ်နီၤ. ဘၣ်ဆၣ်ဒီးနမ့ၢ်လဲၤတီထီၣ်ဝဲဒၣ်လၢ ဝဲန့ၣ် ပှၤလၢအမၤစၢၤတၢ်လီၤဆီလၢအကစၢ်မၤစၢၤဝဲနီၤ, စံးတၢ်န့ၣ် အတမ့ၢ်ဝဲဒၣ် မုာ်သးမၤကလီတၢ်ကရၢကရိ အတမ့ၢ်ဒၣ် non profit ဒ်န့ၣ်ဘၣ်န့ၣ်နီၤ, တၢ်လၢာ်ဘူၣ်လၢာ်စ့န့ၣ် ကအိၣ်လီၤဆီဝဲဒၣ်နီၤ. ဒီးယထံၣ်ဘၣ်ဝဲဒၣ်လၢပှၤနီၢ်နီၢ်န့ၣ် တနၢ်ပၢၢ်လီၤ, တနၢ်ပၢၢ်စံးတၢ်န့ၣ် တမ့ၢ်လၢအတသ့ၣ်ညါဝဲတၢ်ဘူးတၢ်လဲ အိၣ်တအိၣ်န့ၣ် တသ့ၣ်ညါဝဲန့ၣ် တမ့ၢ်ဘၣ်. သ့ၣ်ညါဝဲဒၣ်ခီလၢတၢ်ဘူးတၢ်လဲလၢနကဘၣ်ဟ့ၣ်လၢနတီထီၣ်ဝဲဒၣ်န့ၣ်အိၣ်, ဘၣ်ဆၣ်ဒီးမ့ၢ် နပတံထီၣ်လံာ်တခါန့ၣ် တၢ်ဘူးတၢ်လဲဆံးအါလဲၣ်, ဒီးပှၤမၤစၢၤနၤတဂၤန့ၣ် ဃ့ဝဲအလဲဆံးအါလဲၣ်, ဒီးပှၤလဲၤကျိၣ်ထံတၢ်န့ၣ် အလဲဆံးအါလဲၣ် ကန့ၣ်မ့ၢ်သ့ၣ်အီၤဒ်န့ၣ် အါစုအါဘျီန့ၣ် တသ့ၣ်ညါဘၣ်. ဒီးခဲအံၤန့ၣ်နီၤ ယအဲၣ်ဒိးတဲဝဲဒၣ်လၢဒ်သိး သုကသ့သံကွၢ်ဝဲဒၣ်တၢ်သ့ၣ်တဖၣ်န့ၣ်အဂီၢ်မ့ၢ်နီၤ. ဒီးတချုးဒံးတဲပၠးဝဲဒၣ်သုတၢ်ဝဲန့ၣ်ဘၣ်န့ၣ်နီၤ ယအဲၣ်ဒိးတဲပၠးသုတၢ်ရ့ဒိၣ်တခါနီၤ, တၢ်ရ့ဒိၣ်ဘၣ်ဃးဝဲဒၣ်လၢတၢ်အိၣ်ဆူၣ်အိၣ်ချ့နီၤ. လီၤဆီဒၣ်တၢ်လၢပိာ်မုၣ်နီၤ, ပိာ်မုၣ်သ့ၣ်အဝဲန့ၣ်လၢ သု ပှၤလၢသုသ့ၣ်ညါအကျါန့ၣ် ပှၤဘၣ်ဝဲဒၣ်ဒၢလီၤ cancer န့ၣ် ဒၢလီၤခိၣ်ထီၣ်မ့ၢ်နီၤ, စံးတၢ်န့ၣ်လၢနပိာ်မုၣ် အဝဲန့ၣ်ဒၢလီၤခိၣ်ထီၣ်ဝဲန့ၣ်နီၤ, ဒၢလီၤခိၣ်ထီၣ် cancer န့ၣ် သုနၢ်ဟူဘူးဘျီဘျီနီၤ. Christina ပၢ် you fat sister ဒီး တၢ်အံၤဒ်ယသးလၢ အမ့ၢ်ထံၣ်ယၤလၢတၢ်ချၢဒ်အကတဲနဆံတနံၣ်လီၤနီၤ, တဲလၢ you fat sister နီၤ. Okay, I am fat. Okay, I am fat, fat, fat. So what? Okay, အဝဲန့ၣ် okay, အဃိသတးန့ၣ် ယအဲၣ်ဒိးတဲဟ့ၣ်ခီဟ့ၣ်နီၤဝဲဒၣ်သုတစဲးနီၤ, ဘၣ်ဃးဝဲဒၣ်လၢပိာ်မုၣ်ဒၢလီၤခိၣ်ထီၣ်ဝဲန့ၣ် cancer တခါန့ၣ် ဒီးဘၣ်မနုၤဃိယအဲၣ်ဒိးဟ့ၣ်ခီဟ့ၣ်နီၤလဲၣ်န့ၣ် ယတၢ်လဲၤခီဖျိဒၣ်ဝဲ, ယတၢ်လဲၤခီဖျိဒၣ်ဝဲ, ဒီးအဆိကတၢၢ်န့ၣ် ယကတဲပၠးဝဲဒၣ်သုအလီၢ်နံၤတစဲးနီၤ, ဘၣ်မနုၤဃိလဲၣ်, ယၤန့ၣ် အမ့ၢ်တလီၢ်နံၤန့ၣ် တဝံၤဘၣ်, အလီၢ်နံၤတစဲးန့ၣ် အကဲဒၣ်ကအံၤ လၢအပူၤကွံာ် 3 နွံအသ့ၣ် ထဲန့ၣ်န့ၣ် ယမၤဝဲဒၣ် appointment လၢယကလဲၤဆဲးကွၢ်ဝဲဒၣ်သးမ့ၢ်နီၤ, ဒီးအခီၣ်ထံးန့ၣ် ယဆိကမိၣ်လီၤလၢယကလဲၤဆဲးကွၢ်က့ၤဝဲဒၣ်, ဘၣ်မနုၤဃိလဲၣ် ယအီသွေးတိုးကသံၣ်မ့ၢ်နီၤ, ယဆိကမိၣ်လီၤလၢယကလဲၤဆဲးကွၢ်က့ၤဒၣ် ယသွေးတိုးဘၣ်လီၤဘၣ်စၢ်လံဧါနီၤ, ဒီးအဝဲန့ၣ် နမ့ၢ်အီသွေးတိုးကသံၣ်န့ၣ် နဘၣ်ဆဲးကွၢ်စ့ၢ်ကီးဝဲဒၣ် နကလ့ၣ်တဝဲ, ဒီးဒီပုၢ်ဝဲၢ် တၢ်လၢနကလ့ၣ်န့ၣ် အရ့ဒိၣ်ဆံးအါလဲၣ်နီၤ, တၢ်လၢနကလ့ၣ်န့ၣ် အပှဲၤဝဲဒၣ် နသွံၣ်အပှဲၤဝဲဒၣ်တၢ်တကဆှဲကဆှီသ့ၣ်မ့ၢ်နီၤ, နကလ့ၣ်တဖျၢၣ်မ့ၢ်တမၤတၢ်လၢၤဘၣ်န့ၣ်နီၤ, နတၢ်ဆူးတၢ်ဆါကဲထီၣ်သ့ဒီဒူၣ်, အဃိန့ၣ်လၢနမိၢ်ပှၢ်ပူၤန့ၣ်နီၤ, နသူၣ်နသး နကလ့ၣ်ကမီတၢ်ဒူၣ်န့ၣ် အရ့ဒိၣ်ခဲလၢာ်လၢအလီၢ်ကျဲလီၤနီၤ, ဘၣ်ဆၣ်ဒီး ယဆိကမိၣ်လၢယကလဲၤဆဲးကွၢ်ဝဲဒၣ်ယသွေးတိုးလီၤနီၤ, နာ်က့သ့ၣ် ပှၤမၤန့ၢ် appointment န့ၣ် အဝဲသံကွၢ်ယၤတဲဒၣ်လၢ နကလဲၤဆဲးကွၢ်ဝဲဒၣ်ဝဲန့ၣ် physical check နီၤ, ဒ်သိးဆဲးကွၢ်ညီသးဒီတဂၤ ခီဖျိလၢတဆဲးကွၢ်သးဖးယံာ်လံဝဲ ယဆိကမိၣ်သးအၢဒီး ယကလဲၤဆဲးကွၢ်သၢနီၤ, ဘျီဒ်န့ၣ် ကစၢ်ဧၢနီၤ, ကသံၣ်သရၣ်တဂၤန့ၣ် အဒိၣ်တၢ်ဂ့ၤ အဒိၣ်တၢ်ဂ့ၤဘျီ အကဲထီၣ်ကလဲၣ်န့ၣ် ကအံၤနီၤ, physical check ဝဲန့ၣ်န့ၣ် ယလဲၤဝဲန့ၣ် အသံကွၢ်ယၤ နကမၤဝဲဒၣ် pap test နီၤ, ဒီးဒီပုၢ်ဝဲၢ်လၢပိာ်မုၣ်သ့ၣ်တဖၣ် သုမၤဘူး pap test တဘျီဘျီယၤနီၤ, ဒီး ပိာ်ခွါသ့ၣ် သုမ့ၢ်ဒိကနၣ်န့ၣ် ကနၣ်လၢတၢ်ယူးယီၣ်ပာ်ကဲလၢ သုန့ၢ်ဘၣ်တၢ်မၤလိ okay ပဟ့ၣ်ခီဟ့ၣ်နီၤသု ဘၣ်သ့ၣ်သ့ၣ်လၢအပူၤကွံာ်သုတနၢ်ဟူဘၣ်. ဒီးလၢပိာ်မုၣ်ပလဲၤမၤဒၣ် pap test န့ၣ်နီၤ ပဘၣ်ဆ့ၣ်နီၤအီၣ်ဖးဝဲဒၣ် ပဘၣ်ဆ့ၣ်နီၤမ့ၢ်ဧါ အဝဲကမၢဝဲဒၣ်ဒ်သိးနဘ့ၣ်လီၤကွံာ် နကူနကၤလၢအဖီလာ်တကထၢနီၤ ဒီးအဝဲန့ၣ် နကဘၣ်ဆ့ၣ်နီၤဝဲ နကဘၣ်ဆ့ၣ်နီၤမ့ၢ်ဧါ အဝဲဒ်မ့ၢ်လီၤနၤလၢအီၣ်ဖးမ့ၢ်ဧါနီၤ နဘၣ်အီၣ်ဖးနခီၣ်မ့ၢ်ဧါနီၤ ဘျီန့ၣ် အဝဲကကွၢ်ဝဲဒၣ်နဒၢလီၤခိၣ်ထီၣ် ဘျီကဒွံးဝဲဒၣ်လၢဒ်သိးနဆံၣ်ကျိၤပူၤသ့ၣ်ဒီး ကစံးကွၢ်ဝဲဒၣ်တၢ်သ့ၣ်တဖၣ်န့ၣ် ဒီးကမၤကွၢ်စ့ၢ်ကီးဝဲဒၣ် နသွံၣ်မနုၤမတၤသ့ၣ်ခဲလၢာ်မ့ၢ်နီၤ ဒီး ယတပာ်သူၣ်ပာ်သးဘၣ် ယတပာ်သူၣ်ပာ်သးဘၣ်န့ၣ်နီၤ ကသံၣ်သရၣ်တဂၤန့ၣ် အဒိတၢ်ဂ့ၤစ့ၢ်ဘၣ်အဖိသၣ်ခွါစ့ၢ် ဒီးပမုၢ်ပှၢ်နာ်က့သ့ၣ်နီၤ ပမဲာ်ဆါသ့က့ၤနီၤ အဃိန့ၣ် ယထံၣ်အါတက့ၢ်လၢပှၤကညီန့ၣ် လဲၤမၤကွၢ်သးတမုာ်ဘၣ်န့ၣ် တၢ်ဂ့ၢ်ကၢ်န့ၣ်နီၤ ဘျီန့ၣ် တၢ်ကိၢ်တၢ်ဂီၤဘၣ်ယၤ ကစၢ်ဧၢနီၤ ဘၣ်အီၣ်ဖးလီၤခီၣ်ဒ့နီၤ တၢ်ခါအံၤဒ့တမ့ၢ်ဘၣ်နီၤ ဘျီန့ၣ် ယမၤတဘၣ်ဘျီန့ၣ် တၢ်လဲၤတုၤလံနီၤ cancer ဒီး cancer တမုာ်စ့ၢ်ဘၣ်ဘျီန့ၣ် ယတဲယအဲၣ်ဒိးထုးထီၣ်စ့ၢ်ကီးဝဲဒၣ် IUD မ့ၢ်နီၤ IUD န့ၣ်ကဲဒၣ် တၢ်ဒီသဒၢနီၤ လၢအဝဲန့ၣ် တၢ်ဒီသဒၢဖိတခါလၢပှၤထၢလၢဒၢလီၢ်ပူၤယၤနီၤ ဘျီန့ၣ် ကသံၣ်သရၣ်တဂၤန့ၣ် ဟဲဝဲဒ်န့ၣ် ယဖုးသ့ဖျီၣ်သံဘၣ်သးဟီဒီးနီၤ အဝဲန့ၣ် အဝဲမၢဝဲဒၣ်တဲဒၣ်ယၤ okay နီၤ ဘ့ၣ်လီၤဝဲဒၣ်လၢအဖီလာ်တကုာ်န့ၣ် မ့ၢ်ဝံၤအီၤဒ်န့ၣ် ပာ်ဘၢဝဲဒၣ်လၢသးဘၣ်ဒီး အိၣ်ခိးဝဲန့ၣ်မ့ၢ်နီၤ တၢ်ကိၢ်တၢ်ဂီၤထီၣ်ယၤညါ ဒ်န့ၣ် ကသံၣ်သရၣ် ယကတီၤသးဝံၤအီၤန့ၣ် ကသံၣ်သရၣ်ဟဲက့ၤအီၤဒ်န့ၣ်နီၤ အဝဲမၢနမံလီၤလၢ အဝဲန့ၣ် နမံလီၤဖဲအံၤမ့ၢ်ဧါနီၤ ဘျီဒ်န့ၣ် အဝဲယူလီၤဝဲဒၣ်ပှၤပာ်ထီၣ်ခီၣ်ဒ့ခါန့ၣ်ခံခါမ့ၢ်နီၤ ဘျီန့ၣ် ယနီၣ်ဘၣ်သးလၢယလဲၤမၤကွၢ်သးကန့ၣ်န့ၣ် လၢအပူၤကွံာ်န့ၣ် လၢပဒၢခါလီၤနထံၣ်ဧါနီၤ ခဲအံၤဘၣ်န့ၣ် ပတဒၢလၢၤစ့ၢ်ဘၣ် ဘၣ်န့ၣ် ပမုၣ်ကနီၤဖးယံာ်လံမ့ၢ် မ့ၢ်ဘၣ်တဲန့ၣ် အန့ၣ် ဘၣ်န့ၣ် အဟးဂၤတမံၤန့ၣ် အဝဲကသံၣ်သရၣ်ဒီး ဟဲကိးဝဲဒၣ် nurse တဂၤ nurse တဂၤန့ၣ် အကဲပၠးလၢပှၤကညီ ဘျီဒ်န့ၣ် အကဲပၠးလၢအပိာ်မုၣ်နီၤ no သ့ၣ်ဒီး အတသံကွၢ်ယၤဘၣ် ဘၣ်မနုၤဃိလဲၣ် ယလဲၤထံၣ်ညီနုၢ်ကသံၣ်သရၣ်တဂၤန့ၣ် အကဲဝဲဒၣ်ယ primary doctor နာ်က့ယလဲၤထံၣ်ဒၣ်အီၤလၢသွံၣ်သိလီၤ ယတလဲၤထံၣ်အီၤလၢတၢ်ဂၤနီတဘျီဘၣ် နထံၣ်ဧါဘျီန့ၣ် ပှၤသံကွၢ်ယၤတချုးဒီး တၢ် ပှၤသ့ၣ်ညါဘၣ်စၢၤလၢယကသံၣ်သရၣ် ယကစၢ်သ့ၣ်ညါပာ်စၢၤလံမ့ၢ် ဘျီ ယတပာ်သူၣ်ပာ်သးဘၣ်လၢယကဘၣ်လဲၤအဝဲန့ၣ် pap test တခါအံၤလီၤနီၤ. ဘျီဒ်န့ၣ် အ nurse တဂၤန့ၣ် ကဲပှၤကညီမုၣ်နီၤ. ဘျီန့ၣ် အသးစၢ်လီၤဘျီ ယဆိကမိၣ်ဟ့ၣ် သးအံၤဒ်ဒီး အမ့ၢ်သ့ၣ်ညါယၤလၢပှၤတဝၢပူၤဒ်ကတဲပှၤတဂၤဒ်တဲလီၤတၢ်ဒ်အမဲာ်ဘျ့တလ့ဒီးဟဲအီလီၤခီၣ်ဒ် ဘျီန့ၣ် ယမံလီၤနီၤ. ဘျီကသံၣ်သရၣ်မၢဝဲဒၣ်အီလီၤခီၣ်ယၤ ယအီတဘူၣ်ဘၣ် ယခိးထီၣ်အီထီၣ်သး ဘျီတဲဒၣ်အီထီၣ်မ့ၢ်လဲၣ်ကဲ အီထီၣ်န့ၣ်န့ၣ် မဲာ်ဆှးတၢ်ဒ်နီၤ. ဘျီန့ၣ် အတဲယၤခံထံၣ်သၢထံၣ်ဘၣ်နီၤ. ဘျီန့ၣ် ယသးလီလၢပှၤလၢအသးပှၢ်လီၤ. ယသးလီလၢ အဝဲ မ့မ့ၢ်အပိာ်ခွါသ့ၣ် မ့ၢ်သးပှၢ်သ့ၣ်န့ၣ်လီၤမ့ၢ်နီၤ. မ့မ့ၢ်အပိာ်မုၣ်သ့ၣ် မ့ၢ်သးပှၢ်မ့ၢ် အညါတၢ်တလၢခါအီၤဒ်န့ၣ် ပှၢ်ဒီးန့ၣ် တပ့ၤဒီးနီၤ. ဘျီန့ၣ် အတဲယၤတဘျုးထံၣ်မးန့ၣ်နီၤ. အတဲယၤတဘျုးထံၣ်မးန့ၣ် ယအီဖးခီၣ်. ဘျီဒ်န့ၣ် ဒီပုၢ်ဝဲၢ်နီၤ တၢ်လၢပိာ်မုၣ်ဘၣ်လဲၤခီဖျိအတညီဘၣ်နီၤ. အဝဲန့ၣ် တၢ်ကိးဝဲဒၣ်ဒ်သိး ထိၣ်ဒ့နီၣ်တခါမ့ၢ် မ့ၢ်ဧါနီၤ. ဘၣ်မနုၤဃိလဲၣ် အဝဲကဆဲးကွၢ်ဝဲဒၣ်နဒၢလီၢ်အကျိၤန့ၣ် ကဘၣ်အီၣ်ဟိထီၣ်ဝဲဒၣ်မ့ၢ်ဧါနီၤ. ကဘၣ်အီၣ်ဟိထီၣ်န့ၣ် အသူဝဲဒၣ်ထိၣ်ဒ့နီၣ်တခါအံၤနီၤ. ယကပျးန့ၢ်သု ဘၣ်သ့ၣ်သ့ၣ်ပိာ်ခွါနီၤ တသ့ၣ်ညါဘၣ်အဃိန့ၣ်နီၤ အသူဝဲဒၣ်အဝဲန့ၣ် အကိးဝဲဒၣ် SPECUM speculum okay နီၤ. ကဲ ဒီပုၢ်ဝဲၢ် ထိၣ်ဒ့နီၣ်တခါအံၤ သုထံၣ်ဘၣ်လံနီၤ. ထိၣ်ဒ့နီၣ်တခါအံၤနီၤ ပှၤဖၢနုာ်ဝဲဒၣ်နီၤ. ထိၣ်ဒ့နီၣ်တခါအံၤမ့ၢ်နီၤ အသူဝဲဒၣ်ဒ်သိး အလီၤဂာ်ထးတံၢ်မ့ၢ်နီၤ ဘျီအီၣ်ထီၣ်ဝဲဒၣ်ဒ်သိး နဒၢလီၢ်ကျိၤသ့ၣ် နစံၣ်ကျိၤသ့ၣ်ယဲနီၤ. ဘျီန့ၣ် အတမုာ်တယုၢ်ဘၣ်မ့ၢ် နထံၣ်ဧါနီၤ. ဘျီအထၢနုာ်တခါအံၤ ဘျီဒ်န့ၣ် အထဲးလီၤကွံာ်န့ၢ်ဝဲဒၣ်ယ IUD ဝဲန့ၣ်ဝံၤ ဘျီဒ်န့ၣ် အမၤဝဲဒၣ် swab နီၤ. ဘျီဒ်န့ၣ် အဆဲးကွၢ်ဝဲဒၣ်ဝံၤနီၤ. ဘျီဝံၤအီၤဒ်န့ၣ် ဒီးတၢ် 2 မံးနံး 3 မံးနံးဝဲန့ၣ်ယၤ လီၤဂာ်လၢယကပၢၤကနံခးညီသးဒီး အဝဲန့ၣ် စုတတုၤလီၤခီၣ်တုၤလီၤမဲာ်ဆှးမ့ၢ်နီၤ. မဲာ်ဆှးဒၣ် nurse တဂၤန့ၣ် အကဲပှၤကညီမုၣ်သးစၢ်စ့ၢ်ကီးလီၤနီၤ. မ့ၢ်ကဲဒ်သိးပှၤဂၤလၢတသ့ၣ်ညါပှၤတလိၣ်ဘၣ်မ့ၢ်နီၤ ယတူၢ်ဘၣ်ကန့ၣ်ထံၣ်ဧါနီၤ. ဘျီဒ်န့ၣ် ဝံၤအီၤန့ၣ် ကသံၣ်သရၣ်တဂၤနာ်က့ အဝဲ အတဲယၤ ဂဲၤဆၢထၢၣ်န့ၢ်လံ တဲဝဲဒၣ် နလဲၤနဆ့ကၤန့ၢ်လံနီၤ. ဘျီယတဲအီၤဒီး တၢ်တခါအံၤမ့ၢ် နတထံၣ်လီၤကွံာ်ယၤ. ဘျီတဲဟါ ယတဲတၢ်တခါအံၤ အသးဖ့နီၣ်ထဲးထီၣ်ဝံၤတၢ်တဘိအံၤ ကသ့သရၣ်တဂၤနာ်က့ အသးမ့ၢ်နီၣ်ထဲးထီၣ်ကွံာ်ဝဲဒၣ်ဘျီဒ်န့ၣ် ယတဲမးန့ၣ် အနီၣ်ဘၣ်က့ၤဒၣ်, ဘျီကစၢ်တဲဟ့ၣ်အ့ တဲဝဲဒၣ်လၢ သးတသးပ့ၤနီၣ်သးကအံၤနီတဘျီဘၣ်မ့ၢ်နီၤ, ကဲထီၣ်ဆိကတၢၢ်တဘျီလီၤနီၤ, ဘျီကစၢ်ဃ့ဝံသးစူၤဂ့ၤနီၤ, ဘျီန့ၣ် ယဟဲက့ၤတဲပၠးအံၤသကိး, အံၤသကိးတဲလိာ်ကွဲယၤတဲဒၣ်, ဒီးနမ့ၢ်သးဖိလီၤအဲၣ်လီၤအဲၣ်ဒီး နဆွဲဖိတဘ့ၣ်ဒီး နတၢ်ကသံၣ်သရၣ်သးပ့ၤနီၣ်လီၤ. တဲဒၣ်နမ့ၢ်သးဖိလီၤအဲၣ်လီၤအဲၣ်ဒီး နဆွဲဖိတဘ့ၣ်န့ၣ်ဒီး ကသံၣ်သရၣ်သးပ့ၤနီၣ်လီၤကၠီ. Okay ဒ်လဲၣ်ဂ့ၤန့ၣ်န့ၣ် လဲၤမၤကွၢ် test ဝံၤ ယဆိကမိၣ်ဟ့ၣ် လၢခံန့ၣ် ယက check ကသံၣ်သရၣ်လီၤနီၤ, ယတမၤလၢကသံၣ်သရၣ်တဂၤအံၤဘၣ်နီၤ, ယလဲၤကွၢ်မဲာ်တဘူၣ်က့ၤဘၣ်, လၢခံယမ့ၢ်ဘၣ်မၤ test ကအံၤနာ်က့ တသးလီကသံၣ်သရၣ်လၢအသးစၢ်ဘၣ် နထံၣ်ဧါ, သးလၢပှၤသးပှၢ်လၢတခဲလၢာ်ဘၣ်ကန့ၣ်မ့ၢ်နီၤ, ဘျီဒ်န့ၣ် အဝဲန့ၣ်တနံၤညါအံၤမ့ၢ်နီၤ, ဒူမိၢ်နံၤလဲလိာ် အဝဲန့ၣ် တနံၤညါအံၤဘၣ်န့ၣ် nurse ကိးယၤနီၤ, အကိးယၤဝဲဒ်န့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤနီၤ, နမ့ၢ်လဲၤဆဲးကွၢ်သးန့ၣ် ပှၤဆဲးကွၢ်န့ၢ်နသွံၣ် ပှၤဆဲးကွၢ်န့ၢ်ဒ်သိး ယကလံၤသ့ၣ် ဒီးပှၤဆဲးကွၢ်န့ၢ်ဝဲဒၣ်ဒ်သိး TB သ့ၣ် HPV ဧါနီၤ, ဒ်သိးတၢ်ဆူးတၢ်ဆါလၢဘၣ်ကူဘၣ်ဂာ် သ့ခီဖျိတၢ်မံဃုာ်အိၣ်ဃုာ်သ့ၣ်န့ၣ် ပှၤစံးကွၢ်န့ၢ်နၤခဲလၢာ်နထံၣ်ဧါနီၤ, ဒီးပှၤစံးကွၢ်န့ၢ်န့ၣ် တၢ်ဒုးန့ၣ်ရှဲလီၤနီၤ, တအိၣ်နီတမံၤဘၣ်မ့ၢ်နီၤ, ဘၣ်ဆၣ်ဒီး nurse တဂၤတဲဝဲဒၣ်လၢ လီၤဂာ်ဝဲဒၣ်လၢအဝဲန့ၣ် ယဒၢလီၢ်ခိၣ်ထီၣ်အ cell ဒၣ်ဝဲန့ၣ်နီၤ အတဖျါ normal ဘၣ်နီၤ, အတဖျါ normal ဘၣ်, ဒီးတၢ်ဝဲန့ၣ်အရ့ဒိၣ်ဘၣ်မနုၤဃိလဲၣ်နီၤ, တၢ်လၢပဒၢလီၢ်ခိၣ်ထီၣ် cancer န့ၣ် ကဲထီၣ်ဝဲဒၣ်သ့, ဒီးမ့ၢ်ဝဲဒၣ်တၢ်လီၤပျံၤဖးဒိၣ်နီၤ, အဃိန့ၣ် နကဘၣ်လဲၤဆဲးကွၢ်သးအစှၤကတၢၢ်တနံၣ်ခံနံၣ်တဘျီမ့ၢ်နီၤ, အဃိန့ၣ် nurse ကိးယၤ phone ဒီးတဲဒၣ်လၢယဒၢလီၢ်ခိၣ်ထီၣ် cell န့ၣ် တဘၣ်လီၢ်ဘၣ်စးဘၣ်နီၤ, စံးတၢ်န့ၣ် ဒ်သိးတမ့ၢ်လၢအကဲ cancer ဒံးဘၣ်နီၤ, ဘၣ်ဆၣ်ဒီးတၢ်လၢ cancer န့ၣ် တမ့ၢ်လၢတၢခံသၢအကဲထီၣ် cancer တဘျီဃီဘၣ်မ့ၢ်ဧါနီၤ, အိၣ်ဝဲဒၣ်လၢတၢ်ဆါဃၣ်မ့ၢ်ဂ့ၤ cell မ့ၢ်ဂ့ၤန့ၣ် လဲၤတဘၣ်လီၢ်ဘၣ်စးဘၣ် ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ် ကဲထီၣ်ဝဲဒၣ်ဒ်သိးနညၣ်ကိၢ်လိၣ်လၢဝ့လၢတၢ်ကိးပူၤ, ဒီးတၢ်လၢ cancer န့ၣ် အကဲဒၣ်ဒ်သိးတၢ်ဝ့လၢနကိာ်ပူၤလီၤမ့ၢ်နီၤ, န cell လၢအသံတန့ၢ်တသ့သ့ၣ်တဖၣ်န့ၣ် ဘျီန့ၣ် အတဲယၤလၢယဘၣ်လဲၤဆဲးကွၢ်ကဒါက့ၤဝဲဒၣ်နီၤ, အဃိန့ၣ် ယအဲၣ်ဒိးစံးန့ၣ် ဒီပုၢ်ဝဲၢ်နီၤ, ဝဲန့ၣ်ဂ့ၤဝဲဒၣ်လၢယဆဲးကွၢ်သးမ့ၢ်ဧါနီၤ, ဆဲးကွၢ်သး ဒီးပကတဲတၢ်ခီဒီး အဝဲန့ၣ် ပကလဲၤဆဲးကွၢ်သးနီၤ, ပမ့ၢ်တဆဲးကွၢ်သးဘၣ်န့ၣ်နီၤ ဒ်သိးပတၢ်ဆူးတၢ်ဆါမ့ၢ်အိၣ်တမံၤမံၤန့ၣ် ပတသ့ၣ်ညါဘၣ်မ့ၢ်ဧါနီၤ, ပမ့ၢ်ဆဲးကွၢ်သးဒီး ကသံၣ်သရၣ်မ့ၢ်ထံၣ်ဆိဝဲဒၣ်ဒီး ပှၤယါဘျါဆိပှၤသ့နထံၣ်ဧါနီၤ, အဃိန့ၣ် ယမၤက့ၤဝဲဒၣ် appointment လၢ လါယူၤ 9 သီလၢ ယဘၣ်လဲၤလၢ specialist ဒီးအဝဲကမၤကွၢ်လီၤတံၢ်လီၤဆဲးက့ၤဝဲဒၣ်နီၤ, ဒ်သိးအသုတကဲဝဲဒၣ် cancer တဂ့ၤ ဒီးအမ့ၢ်လီၤဘၣ်ယိၣ်သ့ၣ်န့ၣ် ပှၤကူစါယါဘျါဆိသ့နီၤ, ဒီးတၢ်ဘၣ်ယိၣ်တအိၣ်ဘၣ်. ပၣ်သ့ၣ်စၢ်ဒိအံၤတဆဲးကွၢ်အသးနီတဘျီဘၣ်နီၤ, ယအိၣ်ဝဲဒၣ်ဆူမဲာ်ညါအနံၣ် 10 နီၤ, ဘၣ်သ့ၣ်သ့ၣ်အကဲထီၣ် cancer သ့ပတဲတဘၣ်ဘၣ်နီၤ. လၢတၢ်န့ၣ်အဃိန့ၣ် ယအဲၣ်ဒိး မ့ၢ်မ့ၢ် ယတဲပၠးသုတၢ်လဲၤခီဖျိဒီးအလီၤနံၤဂီၢ်တစဲးက့, ဘၣ်ဆၣ်ဒီးတၢ်အရ့ဒိၣ်လၢယအဲၣ်ဒိးတဲန့ၣ်မ့ၢ်နီၤ, တဘၣ်ပျံၤလၢလဲၤဆဲးကွၢ်သးတဂ့ၤနီၤ. အဝဲန့ၣ်အစှၤကတၢၢ်တနံၣ်ခံနံၣ်တဘျီသ့ၣ်န့ၣ် လဲၤဆဲးကွၢ်သးနီၤ, လဲၤမၤ pap test နီၤ, နဒၢလီၢ်ခိၣ်ထီၣ်သ့ၣ် နသွံၣ်သ့ၣ်မတၤသ့ၣ်မ့ၢ်နီၤ. အါတက့ၢ်ပဝဲပှၤကညီဖိန့ၣ် ပပျံၤဝဲဒၣ်လၢကဆဲးကွၢ်သးမ့ၢ်ဧါနီၤ, ဒီးပမဲာ်ဆှးတၢ်စ့ၢ်ကီးနီၤ, ပမဲာ်ဆှးတၢ်ဒ်သိးယၤန့ၣ် ယမဲာ်ဆှးလီၤနီၤ, အဃိန့ၣ် ယမဲာ်ဆှးတၢ်က့ ယမၤက့ ကသံၣ်သရၣ်နာ်က့ အပျုၢ်ပိာ်ခံလၢာ်ကၠီနီၤ, ဆိကမိၣ်ကန့ၢ် citizen ဒီး green card အဂ့ၢ်တစဲးဖိ, တဲက့ၤလၢအီဖးလီၤခံဘျီ ဘၣ်လဲၤတလၢလီၤ. ဒီးပတဲလီၤတၢ်အိၣ်ဆူၣ်အိၣ်ချ့အဂ့ၢ်လီၤမ့ၢ်နီၤ, ဘၣ်မနုၤဃိလဲၣ် ပတဲလီၤနံၤစၢၤသုဒ်သိးသုကနၣ်ကသ့နီၤ, ဘၣ်မနုၤဃိလဲၣ် ပဝဲပှၤကညီန့ၣ် ပဟးရှဲဝဲဒၣ်တၢ်ကတိၤသ့ၣ်တဖၣ်အံၤ ပဆိကမိၣ်လၢအတဂ့ၤဘၣ်, ပဆိကမိၣ်လၢအတကြၢးတဲဘၣ်, အနီၢ်ကီၢ်န့ၣ် တၢ်ဒုးအံၤနဘၣ်ကြၢးတဲ တၢ်အိၣ်ဆူၣ်အိၣ်ချ့အဂ့ၢ်မ့ၢ်နီၤ. အဃိန့ၣ် နကနၣ်မ့ၢ်တသ့ဘၣ်ဒီး တလိၣ်ကနၣ်ဘၣ်, ဘၣ်ဆၣ်ဒီးပှၤလၢအဒိကနၣ်ဒီး ကကဲဘျုး နကသ့ၣ်ညါအါထီၣ်ဝဲဒၣ် တၢ်အိၣ်ဆူၣ်အိၣ်ချ့အဂ့ၢ်မ့ၢ်နီၤ, မ့ၢ်ဧါ. ဘၣ်ဆၣ်ဒီးယတဲပၠးသုတၢ်ဒီး ယတဲလီၤနံၤစၢၤသု ဒ်သိးသုကနၣ်ဒီးသုသးကဖှံစ့ၢ်ကီးမ့ၢ်ဧါနီၤ. တမ့ၢ်လၢယအဲၣ်ဒိးတဲယအီဖးယခီၣ်အဂ့ၢ်ဘၣ်, ယအဲၣ်ဒိးတဲတၢ်အိၣ်ဆူၣ်အိၣ်ချ့အဂ့ၢ်, okay. အဃိန့ၣ် နၢ်ပၢၢ်လံဧါနီၤ, ပာ်သုတၢ်ထံၣ်သုနၢ်ပၢၢ်လဲၣ်လဲၣ်တစဲး, okay. Slow down talk နီၤ, little boy will tell you he can sleep. အတမံၤဒီးယၤတဟါညါ. Okay, ပကလဲၤဝဲဒၣ်လၢအဝဲန့ၣ် citizen အဂ့ၢ်တခါန့ၣ်နီၤ. Okay, ဒီပုၢ်ဝဲၢ် အဝဲန့ၣ် နမ့ၢ်တီထီၣ်ဝဲဒၣ် citizen နီၤ, အဝဲန့ၣ် green card, နမ့ၢ်တီ green card န့ၣ် နကဘၣ်ဟ့ၣ်ဝဲဒၣ် form အလဲဆံးအါလဲၣ်, သု comment စၢ်ကွၢ် သု comment စၢ်ကွၢ်, ပှၤလၢအသ့ၣ်ညါအိၣ်ပှဲၤဂၤလဲၣ်. နမ့ၢ်တီထီၣ်ဝဲဒၣ် green card န့ၣ် နကဘၣ်ဟ့ၣ်ဝဲဒၣ်အလဲဆံးအါလဲၣ်, အလဲစံးတၢ်န့ၣ် application fee နီၤ, တၢ်ဘူးတၢ်လဲ အဝဲန့ၣ် တၢ်ဘူးတၢ်လဲလၢနဟ့ၣ်ဝဲဒၣ်လၢလံာ်ပတံထီၣ်ဝဲန့ၣ် လၢာ်ဝဲဒၣ်ဆံးအါလဲၣ်. သ့ၣ်ညါ သ့ၣ်ညါ သ့ၣ်ညါနီတဂၤဘၣ်. ကဲ အိၣ်လၢအမဲရကၤနီၤ ဘၣ်သ့ၣ်ညါနီၤ. အဃိသတးန့ၣ်နီၤ ဒီပုၢ်ဝဲၢ်နီၤ တဲဒၣ်လၢ I-485 နီၤ adjustment of status နီၤ, တၢ်လၢ green card န့ၣ် ပှၤကိးဝဲဒၣ်လၢ adjustment of status နီၤ, ဒီးအလၢာ်ဝဲဒၣ်ဆံးအါလဲၣ်န့ၣ်နီၤ အဝဲန့ၣ် green card န့ၣ်နီၤ တဲဝဲဒၣ်လၢ အလၢာ်ဝဲဒၣ်န့ၣ် တဒ်သိးဘၣ်မ့ၢ်နီၤ, တဒ်သိးဘၣ်. ဘၣ်မနုၤအဃိလဲၣ် ပှၤလၢအကဲဝဲဒၣ် refugee န့ၣ် အတၢ်လၢာ်ဝဲဒၣ်ကလီၤဆီဝဲဒၣ်တမျိုးနီၤ. Okay နီၤ အဃိန့ၣ် how much it costs to apply green card as a refugee နီၤ. Okay. Okay နီၤ, အဃိန့ၣ်နီၤ မ့မ့ၢ်ဒၣ် refugee န့ၣ် zero. Okay, green card န့ၣ်နီၤ မ့မ့ၢ်ဒၣ် refugee န့ၣ် zero နီၤ filing fee. Okay, အဃိန့ၣ် ပှၤလၢအတဲ 750, 725, 480 နီၤ, သုလဲၤမၤန့ၢ်လၢဖဲလဲၣ် တနီၤန့ၣ်တဂၤတပီၢ်. အဝဲန့ၣ်ကမ့ၢ်မး ကမ့ၢ်မးစံးတၢ်န့ၣ် ဒ်သိးပှၤလၢအမၤစၢၤသုတဝဲန့ၣ် ဃ့ဝဲဒၣ်ကအိၣ်မ့ၢ်ဧါနီၤ, ဃ့ဝဲဒၣ်ကအိၣ်နီၤ. အဃိသတးန့ၣ် အဝဲန့ၣ် ဖဲအံၤန့ၣ်နီၤ နမ့ၢ်ကဲဝဲဒၣ် refugee နီၤ, refugee မ့တမ့ၢ် asylum တဝဲန့ၣ်နီၤ, အဝဲန့ၣ်ဘၣ်ဃးဝဲဒၣ်လၢ green card န့ၣ် ကဲဝဲဒၣ် zero လီၤ, zero လီၤ. ဘၣ်ဆၣ်ဒီး နမ့ၢ်တကဲဝဲဒၣ် refugee asylum ဘၣ်ဟီဒ်န့ၣ်နီၤ, နတီထီၣ်ဝဲဒၣ် adjustment status န့ၣ် လၢာ်ဝဲဒၣ်ဒီးဒိးသန့ၤသးမ့ၢ်နီၤ, ဒိးသန့ၤသးစံးတၢ်န့ၣ် တၢ်လၢပှၤဟဲလၢကီၢ်အမဲရကၤန့ၣ် ပှၤဟဲအိၣ်ဝဲဒၣ်ကလုာ်ကလုာ်လီၤနီၤ. အဃိန့ၣ် ကလၢာ်ဝဲဒၣ်လၢအဝဲန့ၣ် 1375 တုၤလၢ 1400 ပီၢ်သ့ၣ်အိၣ်နီၤ, အဝဲန့ၣ်ကဲဝဲဒၣ် adjustment of status နီၤ. အဃိန့ၣ် တဒ်သိးဘၣ်. အဃိန့ၣ် အဆိကတၢၢ်တခါန့ၣ်နီၤ အဝဲန့ၣ် all citizen ဧါ, okay, we talk about green card first, okay နီၤ. အဃိသတးန့ၣ် green card န့ၣ် ဒ်သိး နမ့မ့ၢ် refugee အီၤဒ်န့ၣ် တလၢာ်ဘၣ်မ့ၢ်နီၤ, တလၢာ်ဘၣ်နီၤ. ပှၤတဲလၢယဲၢ်ပီၢ်စံးတၢ်န့ၣ်နီၤ ပှၤလၢအတီထီၣ်စၢၤနၤတဂၤဃ့ဝဲဧါနီၤ. အဃိန့ၣ် ပှၤလၢအဟဲသီသ့ၣ်တဖၣ်နီၤ, ပှၤလၢအဟဲသီသ့ၣ်တဖၣ်လၢအဟဲလၢဘၣ်ကီဘၣ်ခဲဒဲကဝီၤပူၤန့ၣ် ယ recommend ဝဲဒၣ်လၢသုကလဲၤတီထီၣ်ဝဲဒၣ်လၢ non profit မ့ၢ်နီၤ, စံးတၢ်န့ၣ် တၢ်ကရၢကရိအိၣ်ဝဲဒၣ်တနီၤလၢ အဝဲမုာ်သးမၤစၢၤကလီဝဲဒၣ်နီၤ. ဘၣ်မနုၤဃိလဲၣ် နဟဲသီမ့ၢ်နီၤ, ဘျီဒ်န့ၣ် တၢ်တမံၤဒီး refugee တီထီၣ်ဝဲဒၣ် green card န့ၣ် $0 လီၤ. ပှၤမ့ၢ်ဃ့သုလၢ 50, 60 သ့ၣ်န့ၣ် ကဲဒၣ်ဒ်သိးလၢ လံာ်ပှ့ၤလဲၢ်ပှ့ၤကၢန့ၣ်မျိုးသ့ၣ်လီၤ. အဃိန့ၣ် သုမ့ၢ်လဲၤတီထီၣ်ဘၣ်ဖုလၢတၢ်လီၢ်အဃၣ်ဃၢၤန့ၣ်နီၤ, သံကွၢ်လီၤတံၢ်ဝဲဒၣ်အဝဲသ့ၣ်နီၤ, သံကွၢ်လီၤတံၢ်ဝဲဒၣ်အဝဲသ့ၣ်လၢ okay နီၤ, နတီထီၣ်န့ၢ်ယၤ green card ဝဲအံၤန့ၣ် ထဲလီၤလၢ အဝဲန့ၣ် application နီၤ, စံးတၢ်န့ၣ် လံာ်ပတံထီၣ်တဘ့ၣ်လၢနကဘၣ်ဆှၢထီၣ်ဝဲဒၣ်လၢ USCIS နီၤ, ထဲလီၤတၢ်တဘ့ၣ်န့ၣ် လၢာ်ဆံးအါလဲၣ်, မ့ၢ်ဝံၤန့ၣ် အဝဲသ့ၣ်ဃ့နၤလၢအစုလဲအတၢ်ဆၢကတီၢ်လဲန့ၣ် ဆံးအါလဲၣ်နီၤ, လၢအကျိၣ်ထံတၢ်လဲန့ၣ် ဆံးအါလဲၣ်, နဘၣ်သံကွၢ်အလီၤတံၢ်လီၤဆဲးနီၤ. ဘၣ်မနုၤဃိလဲၣ်နီၤ, ပှၤတနီၤနီၤလဲၤတီထီၣ်ဝံၤအန့ၣ် တဲဘၣ်ဟ့ၣ်ဒီးယုၢ်ဝဲဒၣ် တၢ်ဘူးတၢ်လဲခဲန့ၣ်တဝံၤလၢၤဘၣ်ကန့ၣ် အိၣ်မ့ၢ်ဧါနီၤ. အဃိန့ၣ် Or we go to the library and they will help you. လၢဖဲလဲၣ် နအိၣ်လၢဝ့ၢ်ဖဲလဲၣ် အဝဲန့ၣ် David Torimo အဝဲန့ၣ် နအိၣ်လၢ city မနုၤလဲၣ်. အဝဲန့ၣ် မ့မ့ၢ်ဝဲဒၣ်လၢ Saint Paul သ့ၣ် Twin City ဖဲအံၤသ့ၣ်န့ၣ် နလဲၤဝဲဒၣ်လၢ အဝဲန့ၣ် Smyrna နီၤ, Southern Smyrna န့ၣ် ကိးဒ်လဲၣ် Southern Minnesota Legal Aid နီၤ, အဝဲ legal assistance နီၤ, နလဲၤဝဲဒၣ်လၢ Smyrna သ့ၣ်, မ့တမ့ၢ်ဒီး အဝဲန့ၣ် Southwest Legal Aid အိၣ်တခါဒံးနီၤ. အဃိန့ၣ် နလူၤသံကွၢ်သ့လီၤမ့ၢ်နီၤ, နလဲၤသံကွၢ်လၢပှၤကညီရူၢ်သ့ၣ်ဒၣ်လဲာ်သ့နီၤ, ပှၤကညီရူၢ်အီၤဒ်န့ၣ် လၢ Minnesota ဖဲအံၤမ့ၢ်နီၤ, ယအဲၣ်ဒိးစံးဒ်န့ၣ်လၢ Saint Paul ဖဲအံၤန့ၣ် ပှၤကညီရူၢ်အီၤဒ်န့ၣ် အတမၤစၢၤဝဲဒၣ်နၤလၢ ပှၤတီထီၣ် green card citizen ဘၣ်. ဘၣ်ဆၣ်ဒီးနမၢအဃုန့ၢ်နၤတၢ်ကရၢကရိလၢအမၤစၢၤ, နမၢအဆဲးကျၢန့ၢ်နၤ, နမၢအမၤန့ၢ်နၤ appointment သ့ၣ်န့ၣ်သ့လီၤ, okay နီၤ. အဃိန့ၣ် အဝဲန့ၣ်ဒုးသ့ၣ်ညါဝဲဒၣ်တခါနီၤ. ဒီး အဝဲန့ၣ်န့ၣ်မ့ၢ်ဝဲဒၣ် refugee နီၤ, ဒီးခံခါတခါန့ၣ်နီၤ ကမ့ၢ်ဝဲဒၣ် family sponsorship petition နီၤ, family sponsorship န့ၣ်နီၤ ဒ်သိးနမ့ၢ် sponsor ထီၣ်ဝဲဒၣ် နအိၣ်ဝဲဒၣ်လၢ Connecticut နီၤ, okay နီၤ, အဃိန့ၣ်လၢ Connecticut ပှၤလၢအအိၣ်လၢ Connecticut State နီၤ လၢ Hartford ဖဲန့ၣ်သ့ၣ်တဖၣ်န့ၣ် နလဲၤလၢ library န့ၣ် ပှၤမၤစၢၤနၤ free လီၤနီၤ, library လၢဖဲလဲၣ်န့ၣ် အဝဲ library အမံၤအိၣ်ဧါ, အဝဲန့ၣ် ယဆိကမိၣ်လၢနအိၣ်လီၢ်ကဝီၤဖဲန့ၣ် ဃုသ့ၣ်ညါမ့ၢ်နီၤ, အဃိန့ၣ် နမ့ၢ်အိၣ်လၢပှၤကညီသဝီဒ်သိးသိးန့ၣ်နီၤ ဃုသ့ၣ်ညါနီၤ, အဃိန့ၣ် မ့မ့ၢ်ဒၣ်လၢ family sponsorship petition နီၤ, တၢ်တခါအံၤန့ၣ် ဒ်သိး family sponsorship န့ၣ် ဒ်သိးနဟံၣ်ဖိဃီဖိအိၣ်တ့ၢ်ဝဲဒၣ်လၢ ကီၢ်ပယီၤဧါနီၤ, အိၣ်တ့ၢ်လၢကၠီၣ်တဲၣ်ကီၢ်လၢအကဲဝဲဒၣ်ဒ်သိး ကၠီၣ်တဲၣ် citizen ဧါ ကီၢ်ပယီၤ citizen ဧါန့ၣ် ဒိ sponsor ထီၣ်သ့ၣ်တဖၣ်အီၤဒ်န့ၣ်နီၤ, petition နီၤ, လံာ်ပတံထီၣ်အပှ့ၤလီၤန့ၣ် 535 dollar လီၤ. ဘၣ်ဆၣ်ဒီး သုမ့ၢ်မၢ lawyer မၤန့ၢ်သုန့ၣ်နီၤ, ကလၢာ်ဝဲဒၣ်လၢအမၢသ့ၣ်လီၤ. ဘၣ်မနုၤဃိလဲၣ် lawyer သ့ၣ်န့ၣ် တနၣ်ရံၣ်န့ၣ် အစှၤကတၢၢ်န့ၣ်ဃ့ဝဲဒၣ် သၢပီၢ်ညါနီၤ. အဃိန့ၣ် သုမ့ၢ်အဲၣ်ဒိးလၢသုဖိခါဆူညါတဝဲမၤတၢ်ကျိၣ်စ့ဟဲနုာ်န့ၣ်နီၤ, မၢအထီၣ်ကၠိလၢအကဲထီၣ်ဒၣ် lawyer, okay. ခဲအံၤမးန့ၣ် မ့မ့ၢ်တနၣ်ရံၣ်သၢပီၢ်န့ၣ်နီၤ, ဆူမဲာ်ညါနံၣ် 10 ဒီးတနၣ်ရံၣ်ယဲၢ်ပီၢ်, okay. အဃိန့ၣ် US state, we don't have Karen refugee office anymore. Karen refugee office တအိၣ်ဘၣ် ယဆိကမိၣ်တဘျီညါအံၤနီၤ. အါတက့ၢ် ဒ်သိးပှၤကညီတဝၢတနီၤနီၤအရူအိၣ်, ဒ်သိးဖဲဖဲအံၤန့ၣ် ပှၤကညီတဝၢအရူအိၣ် နာ်က့ အရူန့ၣ် ဒ်သိး ခီဖျိလၢဘၣ်ကီဘၣ်ခဲလၢပှၤကညီဒဲကဝီၤတဟဲအါလၢၤဘၣ်အဃိန့ၣ် အဝဲသ့ၣ်မၤဒိၣ်ထီၣ်ဝဲဒၣ်လၢတလၢ်လီၤသးလၢမၤစၢၤဝဲဒၣ်ဒ်သိးကလုာ်ဂၤကန့ၣ်သ့ၣ်မ့ၢ်နီၤ. Okay. Okay နီၤ. ဒီး family sponsorship နီၤ, ဒ်သိးပှၤ sponsor ထီၣ်ဝဲဒၣ်ဟံၣ်ဖိဃီဖိန့ၣ် 535 dollar, immigrant visa fee န့ၣ်နီၤ, အဝဲန့ၣ် 3025 dollar နီၤ, green card renewal နီၤ, နမ့ၢ်မၤသီထီၣ်က့ၤဝဲဒၣ် န I-90 ဧါ န green card တဝဲန့ၣ်နီၤ, နမ့ၢ်မၤဝဲဒၣ်လၢ online န့ၣ် 415 dollar, နမ့ၢ်မၤဒၣ်လၢ paper နီၤ, 465 dollar. နာ်က့သ့ၣ် ယနၢ်ဟူဝဲဒၣ်လၢတဘျီညါအံၤန့ၣ် အဝဲသ့ၣ်တူၢ်လိာ်ဝဲဒၣ်လၢနကဘၣ်ဟ့ၣ်ဝဲဒၣ် electronic payment လဲၣ်လဲၣ်လီၤနီၤ. Yes နီၤ, နမ့ၢ် divorce န့ၣ် နဘၣ်ဟ့ၣ်စ့အိၣ်လီၤ, နဘၣ်ဟ့ၣ်စ့လီၤ. နမ့ၢ်မၤလၢ lawyer န့ၣ် လဲၤအါ, နမ့ၢ်လဲၤလၢ court room နမ့ၢ်ကစၢ်လၢမ့ၢ်မၤန့ၣ် လၢာ်စှၤနီၤ. ဒီးပှၤမၤစၢၤလၢ agency လၢတၢ်ချၢအိၣ်ဒ်သိးလၢ နနီၢ်ဒီးမါဝၤခံဂၤတဝဲ မ့ၢ်သးလီၤပလိာ်လဲၤမၤကန့ၣ်န့ၣ် လၢာ်စှၤအိၣ်လီၤမး. အဃိန့ၣ် ဒိးသန့ၤထီၣ်သးလၢ နလီၤဖးတဝဲန့ၣ် အကံၣ်ဃ့ဆံးအါလဲၣ်နီၤ. ဒ်သိးနမ့ၢ်ဘၣ်ဂုာ်လိာ်ဝၢ်လိာ်သးလၢနဝၤဒ်န့ၣ် နဘၣ်လဲၤလၢ lawyer လီၤ. နလဲၤလၢ lawyer ဒီး နဘၣ်ဟ့ၣ်အီၤစ့န့ၣ် အစှၤကတၢၢ်စးထီၣ်လၢတမၢယဲၢ်ပီၢ်, ဘျီဒ်န့ၣ် နအ့ၣ်လိာ်သးယံာ်ဆံးအါလဲၣ်အဖီခိၣ်န့ၣ် နဘၣ်ဟ့ၣ်အါထီၣ်. အဃိသတးန့ၣ် ယတဲသုပှၤကညီသ့ၣ်တဖၣ်န့ၣ် don't be stupid နီၤ. တဘၣ်အ့ၣ်လိာ်ဝၢ်လိာ်သးလၢဟ့ၣ်လီၤ lawyer အစ့လဲၣ်လဲၣ်တဂ့ၤနီၤ. ကျဲးစၢးကတိၤသကိးလိာ်သးဒီး ကျဲးစၢးဘှါရှဲဝဲဒၣ်တၢ်ဂ့ၢ်ကီမ့ၢ်နီၤ, မ့ၢ်သ့မ့ၢ်နီၤ. ဘၣ်မနုၤဃိလဲၣ် သုစ့ကလၢာ်လီၤနီၤ, နဘၣ်လဲၤဟ့ၣ်ခီလီၤ lawyer လီၤမ့ၢ်ဧါနီၤ. Okay, green card renewal န့ၣ် နမ့ၢ်မၤသီထီၣ်ဝဲဒၣ်န green card န့ၣ် online န့ၣ် 415 dollar, မ့မ့ၢ်ဝဲဒၣ်လၢ paper န့ၣ် 465 dollar နီၤ. ဒီး USCIS immigrant fee နီၤ, post approval န့ၣ် 2020 နီၤ. တၢ်ခါန့ၣ်အီၤဒ်န့ၣ် ကဘၣ်ထွဲလၢပှၤလၢအဝဲန့ၣ် standard အဂၤအံၤတသ့ၣ်ညါဘၣ်နီၤ. Employment authorization နီၤ. ဒီးနဲတုၤသီခါန့ၣ် နအိၣ်ဝဲဒၣ်ဒီး မတၤဒ်လဲၣ်, ပှၤဟ့ၣ်လီၤသုတၢ်မၤကးမ့ၢ်ဧါ, ပကိးလၢတၢ်မၤကးမ့ၢ်နီၤ. အဝဲန့ၣ်တၢ်ကိးဝဲဒၣ်လၢ employment authorization, တၢ်တဒူၣ်န့ၣ်နာ်က့ နတီထီၣ်န့ၣ်လၢာ်က့နီၤ. မ့မ့ၢ်လၢပဝဲလၢကဲဘၣ်ကီဘၣ်ခဲသ့ၣ်တဖၣ်န့ၣ် ပဟဲတုၤတနံၤဝံၤ ပတီထီၣ်ဝဲဒၣ်လၢ green card ဘၣ်န့ၣ် ရှဲလီၤမ့ၢ်နီၤ. ဘၣ်ဆၣ်ဒီးပှၤနီၢ်န့ၣ် ဒ်သိးပှၤလၢအဟဲအိၣ်ဖဲအံၤ ဒ်သိးအကဲပှၤကၠိဖိသ့ၣ်မ့ၢ်ဂ့ၤ asylum သ့ၣ်န့ၣ် အဝဲသ့ၣ်ဘၣ်ပတံထီၣ်ဝဲဒၣ် employment authorization န့ၣ်နီၤ. ဒီး Donald Trump မၤစှၤလီၤက့ၤအနံၣ်လံမ့ၢ်ဧါနီၤ. လၢအပူၤကွံာ်န့ၣ် ပှၤန့ၢ်ဝဲဒၣ်လၢအနံၣ်ဒီဆံညါ နာ်က့ Donald Trump မၤစှၤလီၤက့ၤဝဲအနံၣ်စံးတၢ်န့ၣ် ဘၣ်သ့ၣ်သ့ၣ် ပှၤကန့ၢ်က့ၤလီၤတနံၣ်ခံနံၣ်ဝံၤဘၣ်တီထီၣ်ဝဲဒၣ်န့ၣ်နီၤ, လၢာ်ဝဲဒၣ်လၢ 520 ထဲန့ၣ်ညါနီၤ. အဃိန့ၣ် တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ဒ်အိၣ်ဝဲဒၣ်နီၤ. ယအဲၣ်ဒိးစံးတၢ်န့ၣ်နီၤ, တၢ်လၢအရ့ဒိၣ်န့ၣ်မ့ၢ်နီၤ, နမ့ၢ်လဲၤတီထီၣ် green card ဂ့ၤ, နမ့ၢ်လဲၤတီထီၣ် citizen ဂ့ၤန့ၣ် ဒိးသန့ၤသးလၢတၢ်လီၢ်လၢနလဲၤတီထီၣ်နီၤ. မ့မ့ၢ်လၢနဘၣ်ဟ့ၣ်ဝဲဒၣ်ကျိၣ်စ့လၢနကစၢ်န့ၣ် သံကွၢ်အီၤ, အဝဲန့ၣ် နဃ့ယၤလၢလံာ်ပှ့ၤလဲၢ်ပှ့ၤလၢနတီထီၣ်လံာ်ပတံထီၣ်န့ၣ် ဆံးအါလဲၣ်နီၤ. ဘၣ်မနုၤဃိလဲၣ် ထဲလီၤလၢလံာ်ပှ့ၤလဲၢ်ပှ့ၤလီၤန့ၣ်နီၤ, မ့မ့ၢ် citizen န့ၣ် မ့ၢ်ဝဲဒၣ်မုၢ်ကဆံးလဲၣ် နွံပီၢ်ဘျဲၣ်မ့ၢ်ဧါနီၤ, ဘၣ်ယၤအဝဲန့ၣ် citizen န့ၣ်နီၤ အဝဲန့ၣ် 725, 750 လၢညါအံၤတီဒီးန့ၣ် how much cost for citizen. Okay နီၤ citizen application နီၤ citizen န့ၣ် တၢ်ကိးဝဲဒၣ်လၢ N-400 မ့ၢ်ဧါနီၤ. N-400 န့ၣ်နီၤ နမ့ၢ်ပတံထီၣ်န့ၣ် လၢ online န့ၣ် 710 နီၤ, နမ့ၢ်ပတံထီၣ်ဝဲဒၣ်လၢ paper န့ၣ် 760 နီၤ. အဃိန့ၣ် reduce fee နီၤ ဟံၣ်ဒူၣ်ဃီထၢလၢအတၢ်ဟဲနုာ်စှၤဝဲဒၣ်နီၤ, လၢအတၢ်ဟဲနုာ်န့ၣ် အိၣ်ဝဲဒၣ်လၢ 150 မျးကယၤဒီး 40 မျးကယၤလၢ မ့ၢ်ဘၣ်တဲလိာ်န့ၣ် ပှၤလၢအဒိးန့ၢ်ဘၣ် food stamp, Medicaid သ့ၣ်န့ၣ်နီၤ ပှၤမၤစှၤလီၤန့ၢ်ဝဲဒၣ် 380 နီၤ, လၢအမ့ၢ်တီထီၣ်ဝဲဒၣ် citizen န့ၣ်နီၤ. Fee waiver နီၤ စံးတၢ်န့ၣ်နီၤ နမ့ၢ်ဒိးန့ၢ်ဘၣ်ဝဲဒၣ် benefit နီၤ household income မ့ၢ်စှၤဒိးန့ၢ်ဒံးဝဲဒၣ် အမျးကယၤ 150 န့ၣ်နီၤ နတဘၣ်ဟ့ၣ်ဘၣ်စ့နီတဘါသ့ၣ်နာ်က့အိၣ်ဝဲဒၣ်နီၤ. အဃိန့ၣ် နမ့ၢ်တီထီၣ်ဝဲဒၣ် citizen န့ၣ်နီၤ ဒီပုၢ်ဝဲၢ်ယတဲသု သုကစၢ်ဒၣ်ဝဲမ့ၢ်ကျၢမ့ၢ်နီၤ, သုကစၢ်မ့ၢ်ကျၢကီကလၤဝါနီၤ, အစှၤကတၢၢ်သုမ့ၢ်ထီၣ်ဘၣ်ကီ high school န့ၣ်ယါနီၤ, သုကစၢ်ဒိးစဲးဘၣ်လီၤ, အတကီထဲန့ၣ်ဘၣ်မ့ၢ်နီၤ, အမ့ၢ်ဒၣ်လီၤလၢမုၢ်ဆ့ၣ်မုၢ်ဂီၤပှၤသံကွၢ်လီၤနၤ, ကီၢ်ခိၣ်အမံၤ, ကီၢ်စဲၣ်အမံၤဧါ, တၢ်စံၣ်စိၤအဘူးတစဲးတမှဲၤဖိဧါ, တၢ်ဒ်န့ၣ် အတကီနီတစဲးဘၣ်မ့ၢ်ဧါ, သုမ့ၢ်မၤလိန့ၣ် သုမၤဘၣ်လီၤ. နတီထီၣ်လၢအဝဲန့ၣ် online န့ၣ် ချ့သပှၢ်လီၤ. နတီထီၣ်ဒၣ်လၢ online နကစၢ်ဟ့ၣ်တၢ်ဘူးတၢ်လဲဒ်သိးနမ့ၢ်တအီၣ်ဝဲဒၣ်ပဒိၣ်တၢ်မၤစၢၤမ့ၢ်ဧါနီၤ, နမ့ၢ်အီၣ်ပဒိၣ်တၢ်မၤစၢၤသ့ၣ်အီၤဒ်န့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးလၢနကလဲၤတီထီၣ်ဝဲဒၣ်လၢတၢ်ကရၢကရိလၢအမၤစၢၤတၢ်လၢအဝဲန့ၣ် အတဃ့အဘူးအလဲသ့ၣ်တဖၣ်နီၤ. ဒီးနမ့ၢ်မၢဘၣ်ဖုပှၤလၢအမၤစၢၤနၤလၢအဃ့အဘူးအလဲဒီး မၤလီၤတံၢ်လၢနသံကွၢ်လီၤတံၢ်လီၤဆဲးလၢ okay application အလဲန့ၣ်ဆံးအါလဲၣ်နီၤ, အဝဲမၤစၢၤနၤလၢနတီထီၣ် waiver ဒ်သိးနတၢ်ဟဲနုာ်မ့ၢ်စှၤန့ၣ် နတဘၣ်ဟ့ၣ်အဘူးအလဲလၢ application ဘၣ်န့ၣ်ကသ့ဧါနီၤ. ဘၣ်ဆၣ်ဒီးပှၤမ့ၢ်မၤစၢၤနၤလၢတၢ်ချၢန့ၣ် အဝဲမၤစၢၤနၤ waiver လၢဒ်သိး နမ့ၢ်တဘၣ်ဟ့ၣ်လၢပဒိၣ်ဘၣ်န့ၣ်ကသ့ ဘၣ်ဆၣ်ဒီးနဘၣ်ဟ့ၣ်အဘူးအလဲအိၣ် ပှၤတနီၤဃ့တမၢအခံမၢအံၤတသ့ၣ်ညါဘၣ်. ဒိးသန့ၤသးလၢ ပှၤမၤစၢၤတၢ်တဂၤတဂၤအဖီခိၣ်ဒီး နသုတၢ်အဝဲန့ၣ် တၢ်နၢ်ပၢၢ်လိာ်သးအဖီခိၣ်မ့ၢ်ဧါနီၤ. အဃိန့ၣ် ပဝဲပှၤကညီန့ၣ်အိၣ်တမံၤနီၤ, အဝဲန့ၣ် တချုးလၢနလဲၤတီထီၣ် citizen ဒံးဘၣ်နီၤ, တချုးနလဲၤတီထီၣ် citizen လၢပှၤတဂၤအိၣ်ဒံးဘၣ်န့ၣ် ဃုသ့ၣ်ညါဆိမ့ၢ်ဧါနီၤ, ဃုသ့ၣ်ညါဆိသံကွၢ်သံဒိဆိနီၤ. ဘၣ်မနုၤဃိလဲၣ်နီၤ, လဲၤတီထီၣ်မ့ၢ်ဝံၤအီၤဒ်န့ၣ် တၢ်မ့ၢ်တလဲၤသးဘၣ်လီၢ်ဘၣ်စးဘၣ်ဒီး သုးတမံသးတမုာ်ဘၣ်နီၤ, ကဲထီၣ်ဝဲဒၣ်သ့မ့ၢ်ဧါနီၤ. အဃိန့ၣ် မၤသံကွၢ်ယၤလၢနအဲၣ်ဝၤသီလံဧါ, ယအဲၣ်ဝၤသီတမုာ်ဘၣ်, okay, သံကွၢ်ယၤလၢဝၤသီတဂ့ၤ. မၤတဲလၢတၢ်ကစီၣ်သံကွၢ်ဝဲလၢ အဲၣ်ဝၤသီကလၢ နသးလီဝၤန့ၣ်လဲၤဟံးလၢနၤန့ၣ် ယသးဒ် ယသးဒ်ဖးဂ့ၤညါနီၤ. Okay, သံကွၢ်လၢယဝၤသီန့ၣ် ကကဲယဝၤ, ယဝၤမံလၢဟံၣ်ဖီခိၣ်န့ၣ်. Okay, အဃိသတးန့ၣ် နမ့ၢ်ပတံထီၣ်ဝဲဒၣ်လံာ်လဲၢ်တမံၤတမံၤန့ၣ် အိၣ်ဒီးအပှ့ၤကလံၤခဲလၢာ်လီၤနီၤ, ကီၢ်အမဲရကၤဝဲအံၤနီၤ. အဃိန့ၣ် ဃုသ့ၣ်ညါဆိမ့ၢ်နီၤ, ဘၣ်သ့ၣ်သ့ၣ်ယတဲသုခဲအံၤဒီး သုတတိၢ်နီၣ်ခဲလၢာ်ဘၣ်, တလိၣ်သုတိၢ်နီၣ်ခဲလၢာ်ဘၣ်နီၤ. ဘၣ်ဆၣ်ဒီးအဝဲန့ၣ် တချုးဒီးသုတီထီၣ်ဘၣ်ဒီး သုဃုသ့ၣ်ညါနီၤ, မ့ၢ်သုလဲၤတီထီၣ်န့ၣ် လၢပဒိၣ်တဝဲလၢသုဘၣ်ဟ့ၣ်န့ၣ်ဆံးအါလဲၣ်နီၤ, ပှၤလၢအမၤစၢၤသုတဂၤန့ၣ် ဃ့ဆံးအါလဲၣ်နီၤ, မၤတဲာ်တဲာ်ဘၣ်စၢၤမ့ၢ်နီၤ, ဒ်သိးပှၤသုတဃ့သုဒီယုၢ်ဒီပျ့ၤတဂ့ၤမ့ၢ်နီၤ, မ့ၢ်ဧါနီၤ. Okay, ဒီး အဝဲန့ၣ်တမံၤနီၤ, ယကတဲဒၣ်မနုၤလဲၣ် ယသးပ့ၤနီၣ်သးလံနီၤ, တၢ်န့ၣ် သုဟးတဲကြီတၢ်န့ၣ် ယကတဲဒၣ်ယသးပ့ၤနီၣ်သး, ယကတဲဒၣ်ရ့ဒိၣ်တခါအံၤန့ၣ် ခိၣ်နူာ် အိၣ်အကဲထီၣ်ဘျီဘျီနီၤ, နကတဲဒၣ်တမံၤဝဲဒ်န့ၣ် နဆိကမိၣ်ထီၣ်ဝံၤလံမ့ၢ်ဧါ, မ်နကတဲဝဲဒ်န့ၣ် ပှၤကၢ်ဖၠးတမံၤအီၤ နသးပ့ၤနီၣ် နသးပ့ၤနီၣ်ဘှ့ကလာ်န့ၣ်မ့ၢ်နီၤ. ယကတဲမတၤဒ်လဲၣ် မ့ၢ်ယတသ့ၣ်ညါလၢၤဘၣ်. Don't search like that, no. Tell them to ask how much their labor fee and USCIS fee နီၤ. True နီၤ, okay နီၤ. အဃိန့ၣ် လၢဖဲအံၤန့ၣ်နီၤ, အဝဲန့ၣ် comment ဒီပုၢ်ဝဲၢ် comment တဲဒၣ်လၢ သံကွၢ်ဝဲဒၣ်လၢအဝဲသ့ၣ်ဃ့အစုလဲဆံးအါလဲၣ်မ့ၢ်နီၤ, labor fee စံးတၢ်န့ၣ် အမၤစၢၤနၤအစုလဲန့ၣ် ဃ့ဝဲဒၣ်ဆံးအါလဲၣ်နီၤ, ဒီး USCIS အလဲန့ၣ်ဆံးအါလဲၣ်နီၤ. အဃိန့ၣ် ပှၤကညီဖိသ့ၣ်ဟဲအိၣ်လၢဖဲအံၤဒီး မၤလိကွၢ်သးတၢ်ကီတၢ်လဲၤဖိစဲးနီၤ. အဝဲန့ၣ် USCIS န့ၣ်နီၤ ပကြၢးသ့ၣ်ညါကိးဂၤဒဲးလီၤနီၤ. USCIS န့ၣ် အကဲမနုၤလဲၣ်နီၤ. USCIS န့ၣ် အထီန့ၣ် USCIS, USCIS အထီန့ၣ်မ့ၢ်ဝဲဒၣ် US Citizenship and Immigration Services နီၤ. ဘၣ်ဃးဝဲဒၣ်လၢ ပဒိၣ်အဒ့လၢအမၤစၢၤဝဲဒၣ်နီၤ, ပဒိၣ်အဒ့လၢအဟံးမူဟံးဒါမ့ၢ်နီၤ, မ့ၢ်လၢအမၤစၢၤဘၣ် ဟံးမူဟံးဒါဝဲဒၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲန့ၣ် နတီထီၣ် citizen မ့ၢ်ဂ့ၤ, ဘၣ်ထွဲဝဲဒၣ်လၢ green card မ့ၢ်ဂ့ၤနီၤ, ဘၣ်ထွဲဝဲဒၣ်လၢ visa မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့မ့ၢ်နီၤ. Okay, အ website န့ၣ် မၤသးကဲအံၤ, အဝဲန့ၣ် USCIS အ website န့ၣ် ကဲကဲအံၤ. အဃိန့ၣ် ပှၤမ့ၢ်ဆှၢလီၤန့ၢ်နၤ green card, green card လံာ်ဒၢသ့ၣ်မတၤသ့ၣ်န့ၣ်နီၤ, အံၤတၢ်တခါအံၤပာ်မးမးလီၤမ့ၢ်ဧါနီၤ. အဝဲန့ၣ် ဖျါယၤ ဖျါယၤ လၢအမဲရကၤန့ၣ် တၢ်ခံးလံတမ့ၢ်ဧါ, မ့ၢ်ဝဲတၢ်ခံးလံဒီး တၢ်ခံးနာ်က့သ့ၣ် ပတဲဒၣ်ဒ်လီၤ ပတမံဒံးဒီး နအိၣ်တၢ်ကပီၤဂ့ၤမးနီၤ, တၢ်ကပီၤဝဲလၢပအိးထီၣ်မ့ၣ်အူဝဲ နာ်က့အမ့ၢ်မ့ၢ်ပအိၣ်န့ၢ်တၢ်ကပီၤဂ့ၤမးနီၤ, အဝဲန့ၣ် မ့ၣ်အူဖးဆါန့ၣ် ဟဲ 24 နၣ်ရံၣ်နီၤ, တလီၤပံာ်နီတဘျီဘၣ်မ့ၢ်ဧါနီၤ, ပအိၣ်ဘၣ်လၢထံကီၢ်လၢအဝဲန့ၣ် တၢ်လၢတၢ်ပှဲၤန့ၣ်မးန့ၣ် ပကအုကကွါဒံးနီၤ. ပှၤလၢအတီထီၣ်တ့ၢ် citizen သ့ၣ်တဖၣ် တနၢ်ဟူအမံၤလီၤလၢၤဘၣ်, သရၣ်မုၣ်မ့ၢ်ကဟဲလီၤဒံးဧါနီၤ, အကဟဲလီၤလီၤ, အကဟဲလီၤလီၤ ဘၣ်ဆၣ်ဒီးအကတံာ်တာ်ယံာ်ဝဲဒၣ် ခီဖျိလၢ သုတီထီၣ်ဝဲဒၣ် citizen အဆၢကတီၢ်ဝဲအံၤန့ၣ် ဘၣ်ဝဲဒၣ်လၢ Donald Trump ထီၣ်ဝဲဒၣ်နီၤ, အဝဲန့ၣ် ဖုဘှ့းဘှၣ်နီၤ, အဃိန့ၣ် သုမိၣ်သးကိး Donald Trump အမံၤကိးလၢဖုဘှ့းဘှၣ်နီၤ, ဖုဘှ့းဘှၣ်ဝဲထီၣ်န့ၣ် အဝဲမၤဘၣ်က့ၤဝဲဒၣ်နီၤ, တၢ်ဆီတလဲဒီဒူၣ်ဘၣ်ဃးဝဲဒၣ်လၢ အဝဲန့ၣ် citizen green card မနုၤမတၤမ့ၢ်နီၤ, အဃိသတးန့ၣ် တၢ်သိၣ်တၢ်သီတၢ်ဘျၢဃံးထီၣ်ဒီး ပှၤစံးတၢ်ဃံးထီၣ်ဒီး တၢ်ဆီတလဲသ့ၣ်အိၣ်ထီၣ်ဒ်န့ၣ်ဒီး တံာ်တာ်ဝဲဒၣ်ယံာ်ထီၣ်နီၤ, အဃိသတးန့ၣ် သုကန့ၢ်ဒၣ်ခီ ဘၣ်ဆၣ်ဒီးခဲခဲအံၤန့ၣ်နီၤ ကတံာ်တာ်ယံာ်ဝဲဒၣ်နီၤ, သုဘၣ်အိၣ်ခိးလၢတၢ်သးစူၤနီၤ, အိၣ်တမံၤဒ်ပှၤကညီဖိသ့ၣ်နီၤ, သုမ့ၢ်မၢပှၤတီထီၣ်န့ၢ်သုတၢ်တမံၤမံၤနီၤ, အဒိနတီထီၣ် green card နတီထီၣ် citizen ဧါနီၤ, နတီထီၣ်န့ၣ်တံာ်တာ်ဖးယံာ်က့လီၤနီၤ, ပှၤတီထီၣ်န့ၢ်နၤဝံၤန့ၣ်နီၤ, လဲၤသံကွၢ်ပှၤမၤစၢၤနၤတဂၤ ကိးနံၤဒဲးတဂ့ၤနီၤ, အိၣ်တကၠိကၠိကိး phone တကၠိကၠိကိး phone တဂ့ၤ, ဘၣ်မနုၤဃိလဲၣ်, ယအဲၣ်ဒိးစံးတၢ်န့ၣ် အဝဲသ့ၣ်မၤတဘၣ်နီတမံၤဘၣ်, မ့ၢ်ဧါ, တအိၣ်လၢအဝဲသ့ၣ်အစုပူၤဘၣ်မး, ပှၤဆၢတဲာ်တၢ်န့ၣ် အိၣ်ဝဲဒၣ်လၢပဒိၣ် အပှၤမၤတၢ်ဖိလၢအဖီခိၣ်တပတီၢ်နီၤ, ပှၤတီထီၣ်စၢၤန့ၢ်နၤလၢတၢ်ဘၢၣ်စၢၤတဂၤန့ၣ် အိၣ်ဒၣ်လီၤလၢအမၤပှဲၤန့ၢ်နၤလံာ်လဲၢ်ဝံၤအဆှၢထီၣ်ဝဲဒၣ်ကန့ၣ်လီၤ. နတၢ်ကဟဲက့ၤလီၤက့ၤဆံးယံာ်ဆံးမီၢ်န့ၣ် အဝဲသ့ၣ်တသ့ၣ်ညါဘၣ်, အဝဲသ့ၣ်မၤတသ့နီတမံၤဘၣ်, တအိၣ်လၢအဝဲသ့ၣ်စုပူၤဘၣ်. အဃိန့ၣ် နမ့ၢ်ကိး phone ဒီယံာ်ဒီယံာ်အီၤဒ်န့ၣ် နသးအ့န့ထီၣ်ပှၤညီန့ၣ် နကစၢ်သးအ့န့လီၤမ့ၢ်ဧါနီၤ, အဝဲန့ၣ် ပှၤမၤတဘၣ်နီတမံၤဘၣ် အိၣ်ဒၣ်ယအဲၣ်ဒိးတဲပျးသုကန့ၣ်လီၤမ့ၢ်နီၤ. ယထံၣ်ပှၤကညီတနီၤအိၣ်န့ၣ် ခိးတၢ်တချုးဒၣ်တၢ်တချုးနီၤ. အဃိန့ၣ် ပဟဲအိၣ်လၢအမဲရကၤဝဲအံၤန့ၣ် ဘၣ်သ့ၣ်ညါလၢပှၤကိးဂၤဒဲးန့ၣ် တၢ်ဖံးတၢ်မၤအါမ့ၢ်နီၤ. နမ့ၢ်ကိး phone သ့ၣ်န့ၣ်နီၤ အဝဲန့ၣ် နကိးတဘျီ ပှၤမ့ၢ်တဖီၣ်ဘၣ်န့ၣ် တလိၣ်ကိးဒီယုၢ်တဂ့ၤနီၤ. ဘၣ်သ့ၣ်သ့ၣ် နကိးဝဲဒၣ်လၢဂီၤခီဘျီ ပှၤမ့ၢ်တကိးဆၢဘၣ်ဒီး မ့မ့ၢ်တၢ်ရ့ဒိၣ်ဒီး အိၣ် 1 နၣ်ရံၣ် 2 နၣ်ရံၣ်မး နက့ၤကိးအံၤတဘျီ ဘၣ်သ့ၣ်သ့ၣ်တဘျီခီန့ၣ် ယသးပ့ၤနီၣ်သ့အိၣ်မ့ၢ်နီၤ. ပှၤဂၤနာ်က့ကန့ၣ်နီၤ နာ်က့ ကိးဒီယုၢ်ဒီပျ့ၤ phone ကန့ၣ်တဂ့ၤနီၤ အကဲတဆဲတလၤဘၣ်မ့ၢ်နထံၣ်ဧါနီၤ. နမ့ၢ်လိၣ်ဘၣ်ပှၤကညီတဂၤဂၤလၢအမၤစၢၤနၤဒၣ်လဲာ်န့ၣ်နီၤ နဘၣ်ပာ်သူၣ်ပာ်သးပာ်ကဲဝဲဒၣ်နီၤ. ဘၣ်မနုၤဃိတဘျီခီန့ၣ်မ့ၢ် အအိၣ်လၢတၢ်အိၣ်ဖှိၣ်ပူၤဧါ, ဘၣ်ဘျီခီအနီၢ်ကၢ် တမ့ၢ်လၢပှၤဖီၣ်န phone သ့ညီတဘျီဃီတဘျီဃီဘၣ်နထံၣ်ဧါ. တဘၣ်ဆိကမိၣ်လၢဟ့ၣ်ပှၤတဂၤဒ်အတအဲၣ်ဒိးဖီၣ်ယ phone ဘၣ် တပာ်ကဲယၤဘၣ် ကန့ၣ်တမ့ၢ်ဘၣ် မ့ၢ်ဧါနီၤ. တမံၤ ဒီးဂၤတမံၤန့ၣ် မ့ၢ်ကိးပှၤ phone န့ၣ်မ့ၢ်နီၤ မ့တမ့ၢ်လၢနသကိးလၢနကိးညီနုၢ်လိာ်သးဘၣ်န့ၣ်နီၤ တဘၣ်ကိး phone လၢမုၢ်တဘၣ်လါတဘၣ်တဂ့ၤနီၤ. ယၤန့ၣ် ယမ့ၢ်ဘၣ်တၢ်စဲၤခံလီၤနီၤ လၢ 7 နၣ်ရံၣ်ပှၤမ့ၢ်ကိးယၤ phone အန့ၣ်န့ၣ် ယမိၢ်မှံထီၣ်စဲးစဲးအီၤဒီးနီၤ. အဃိန့ၣ် တၢ်တခါန့ၣ် တၢ်ဆဲးတၢ်လၤမ့ၢ်နီၤ တၢ်လၢပအိၣ်မူန့ၣ် ပဘၣ်အိၣ်ဒီးတၢ်ဆဲးတၢ်လၤ ပဘၣ်သ့ၣ်ညါနၢ်ပၢၢ်မ့ၢ်နီၤ. တၢ်တမံၤမံၤတဝဲန့ၣ်နီၤ ပဘၣ်ပာ်ကဲလိာ်သးတၢ်ဆၢကတီၢ်ယဲနထံၣ်ဧါနီၤ. I can't watch you on Facebook for some reason. That's why I'm here. မ့ၢ်ဧါ, what happened? What happened on Facebook? What is your Facebook name? နကွၢ်ယၤလၢ Facebook တန့ၢ်ဘၣ်ဒ်မ့ၢ်ဝဲလဲၣ်. I don't think I block anybody. Okay. Okay, any question? Any question? Okay, no question. Okay, မ့ၢ်ကန့ၣ်ဒီး အဝဲန့ၣ် 12 နၣ်ရံၣ်ဘုကဘၣ်လိာ်တ့ၢ်ဒၣ် 1 မံးနံးလီၤနီၤ. အဃိန့ၣ် ပကမံကဂဲၤလီၤနီၤ. ယၤဒ်ယကမံလီၤမ့ၢ်နီၤ. သုဝဲလၢသုဖိသုဝၤအိၣ်ရှဲဒီး သုမ့ၢ်ဂဲၤဒီးဂဲၤတဘၣ်ဃးယၤဘၣ်. မ့ၢ်အါတက့ၢ်သုဝၤလဲၤမၤတၢ်လၢတၢ်ခံမ့ၢ်နီၤ, မ့ၢ်ဧါနီၤ, လဲၤဖံးလဲၤမၤ, အဃိန့ၣ် သုဝဲစ့ၢ်ကီးန့ၣ်မံနီၤ, တၢ်ကိးထီၣ်လံ, ဆၢကတီၢ်ဘၣ်ဒီးလဲၤတခွဲးအီၣ်ညၣ်, ဟးလိာ်ကွဲ, ဟးကသုၣ်ကသီ, okay. ကဲပထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ, နၤလၢဂ့ၤကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲးနီၤ, ကတဲာ်ကတီၤသုတၢ်အိၣ်ဆူၣ်အိၣ်ချ့, ကတဲာ်ကတီၤသုတၢ်မံတၢ်ဂဲၤ, okay, ပထံၣ်လိာ်သးခဲမုၢ်ဆ့ၣ်, bye bye. Okay. ကဲ ဒီပုၢ်ဝဲၢ်လၢ YouTube သ့ၣ်တဖၣ်စ့ၢ်ကီး တၢ်ဘျုးကိးဂၤဒဲးလီၤနီၤ, နၤလၢဂ့ၤ, ပထံၣ်လိာ်သးလၢခဲမုၢ်ဆ့ၣ်.